ကဲဝဲဒၣ်ယဖိမုၣ်နီၢ် Riza birthday လီၤဒီး မူကဘီ birthday န့ၣ်ဧါ, ပကမၤတွဲန့ၢ်အီၤမး ခဲခဲ ပဟဲဟံးန့ၢ်အီၤကိၣ်ခံးန့ၣ်ဧါ, အဝဲဒၣ် ကွၢ်နီၤ ပဟံးန့ၢ်ကိၣ်ခံးန့ၣ်ဧါ, ပဟဲတုၤလၢ Walmart ပူၤ ခဲ ပဟဲဟံးန့ၢ်ကိၣ်ခံးလၢ Walmart လီၤန့ၣ်ဧါ, ယဟဲဒီးယဖိခွါ, ယဝၤလဲၤတၢ်မၤ OK bye bye ယဖိခွါဖိသၣ်ခွါလံန့ၣ်ဧါ, ခဲခဲန့ၣ် ခဲခဲန့ၣ် ပလဲၤပှ့ၤကိၣ်ခံးဟဲက့ၤလံ ခိးကွၢ်လၢပကအူန့ၣ်နီၤ ခဲကၢၤမး ပမ့ၢ်က့ၤတုၤလၢဟံၣ်မး ခဲခဲ ပကလဲၤအီၣ်ဆိတၢ် OK bye bye အဝဲဒၣ် ပဟဲအီၣ်တၢ်လံမး ပဟဲအီၣ်တၢ်ဒီးယဖိခွါ ဒီးယဖိမုၣ်, ပအီၣ်တၢ်ဝံၤလီၤန့ၣ် ပကက့ၤအူန့ၢ်ဝဲဒၣ်နီၢ် Riza ဒီးနီၢ်မူကဘီအပနဲမး ခဲခဲန့ၣ်, ခဲန့ၣ် ပဟဲအီၣ်ဆိတၢ်မးဒီးယဖိခွါတဂၤဒီး အကဲလီၤပသံၣ်ဂၤမ့ၢ်ဒီး အညၣ်ဒီးဝါလီၤဝဲထံၣ်န့ၣ် bye bye ပထံၣ်လိာ်သးလၢခဲကၢၤနီၤ, အဝဲဒၣ် Yeah, so it's my birthday and my niece birth. Oh my God, my birthday and my niece's birthday, and then she's taking us out to eat. Happy birthday ဖိမုၣ်, Happy birthday မူကဘီ, တနံၤညါမူကဘီဒီးသ့ၣ်န့ၣ် ပှၤ အဝဲဖိခွါ I need to eat one of these to make my food taste good. Sunny, show some reaction. Huh? So, show some reaction. You too. You too. Yummy, huh? Have a look. Good job. So yummy. That's a good ball. ပဒီပုၢ်ဝဲၢ်တၢ်ဂီၤယီၢ်ပာ်လိၤလီၤအံၤ, တၢ်ဂီၤယီၢ်ပာ်လိၤ, တၢ်ဂီၤယီၢ်မးမၤတဘၣ်ဘၣ်အံၤ, အိၣ်ဝဲခံသူကိးဂၤဒဲးန့ၣ်, ဘၣ်ကယၤတဂၤ, တန့ၢ်ဘၣ်တၢ်ဂီၤယီၢ်မ့ၢ်ပာ်ဝါရၣ်အံၤ, အီၣ်ဒီးမီဒီး, ပှၤနီၢ်ရံစၢ် birthday နီၤအံၤ. သးဝံၣ် သးဝံၣ် happy birthday, happy birthday to you, happy birthday to you, happy birthday, happy birthday, happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life, happy long life to you. Mary ဟဲအူ, အူ, အူဖိန့ၣ် အူကနၣ်လၢ ယ့, ဟဲ, မိၢ်မိၢ်ဘါယွၤချ့, ဘၣ်ဖံဘၣ်ယၤ, နကဆိၣ်ဂ့ၤက့ၤအီၤ ဒီးဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်သိးဖိမုၣ်တဂၤပှဲၤဒီးတၢ်သ့ၣ်ညါနၢ်ပၢၢ် ခါဆူမဲာ်ညါ ကသ့မ့ၢ်ဖိလၢ အိၣ်ဒီးတၢ်စံးထီၣ်ပတြၢၤနၤ ဒီးကသ့မ့ၢ်ပှၤလၢအမၤလၤကပီၤနၤလၢတၢ်အိၣ်မူပူၤ ကစၢ်သးဘိယွၤ, နကသူၣ်အီၤဘှီအီၤလၢအတၢ်အိၣ်မူပူၤ, ဒီးကကဲထီၣ်စ့ၢ်ကီး မ့ၣ်အူဒၢတၢ်ကပီၤလၢ ဒီပုၢ်ဒီဝဲၢ်အဂီၢ်တကးဒံးဘၣ် လၢ ဖိဒိၣ်တၢ်လံၤအဂီၢ်ကသ့အဂီၢ် ပလိၣ်ဘၣ်ယွၤတၢ်မၤစၢၤလီၤ. တူၢ်လိာ်မၤကွဲးကတၢၢ်လၢအလိၣ်ဘၣ်ဝဲသ့ၣ်တဖၣ်, မၤလၢပှဲၤအတၢ်မိၣ်န့ၢ်သးလီခဲလၢာ်တက့ၢ် ကစၢ်သးဘိယွၤ, ဒ်န့ၣ်အသိး လၢအကျါန့ၢ်သါတ့ၢ်ပှၤလံၤမုၣ်လံၤခွါသ့ၣ်တဖၣ်, ပထံၣ်ဘၣ်လၢအကျါ လံၤမုၣ်နီၢ်ရံစၢ်, ပသ့ၣ်ညါလၢကစၢ်ယွၤဆှၢခီဖျိတ့ၢ်အဝဲ ပှဲၤဒီးဂံၢ်ဒီးဘါ ဒီးတၢ်အိၣ်ဆူၣ်အိၣ်ချ့အဃိ ကစၢ်သးဘိယွၤဧၢ, လၢဟါလီၤကတီၢ်နၣ်ရံၣ်အံၤ ပသ့ၣ်ညါလၢအိၣ်ဒီး အဝဲပှဲၤထီၣ်ဝဲဒၣ် 7 နံၣ်, ပှဲၤထီၣ်ဝဲတီတီအဃိ ကစၢ်သးဘိယွၤ, နဆှၢခီဖျိအီၤဒီး ဂ့ၤဒိၣ်မးအဃိဒီး ကစၢ်သးဘိ ပစံးဘျုးက့ၤနၤလီၤ. ဒီးလၢ 7 နံၣ်ကတုၤလၢ 8 နံၣ်အပူၤ ကစၢ်သးဘိယွၤဧၢ, နဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အဝဲမ့ၢ်ဖိသၣ်အသိး, တသ့ၣ်ညါစံးထံၣ်စံးထွဲဒံးဘၣ်, ကစၢ်သးဘိ လဲၤကူးတၢ်ဒီးအီၤ, ဒီးလံာ်လဲၢ်ဒ်အဝဲမ့ၢ်ပှၤကၠိဖိတဂၤအသိး, ကစၢ်သးဘိ လံာ်လဲၢ်ဒီးမၤလိဝဲသ့ၣ်တဖၣ်, ဒီးကမ့ၢ်ပှၤလၢ အသူၣ်ပ့ၢ်သးဆါ ကမ့ၢ်ပှၤလၢတိၢ်န့ၢ်တၢ်ညီသးနီၢ်တၢ်ကီ, ဒီးလံာ်လဲၢ်သ့ၣ်တဖၣ်, ဒီးခါဆူမဲာ်ညါ ကစၢ်သးဘိယွၤ, ပဆၢဒီးမုၢ်လၢ်စ့ၢ်ကီးလၢ အတၢ်ဒိၣ်ထီၣ်ပူၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ကမ့ၢ်ဖိတဂၤလၢမၤသးခုမိၢ်ပၢ်, ဒီးကမ့ၢ်ဖိတဂၤလၢကတၢ်ကပီၤလၢ မိၢ်ပၢ်ဒီပုၢ်ဒီဝဲၢ်အဂီၢ်က့ၤအဂီၢ် ကစၢ်သးဘိအါလၢသုဘျါ, ကစၢ်သးဘိ ဒ်န့ၣ်အသိး မိၢ်ပၢ်လၢအံးထွဲကွၢ်ထွဲဖိသ့ၣ်တဖၣ် ဒီးနကဟ့ၣ်ဘၣ်တၢ်ဂံၢ်တၢ်ဘါတၢ်သူၣ် တၢ်အိၣ်ဆူၣ်အိၣ်ချ့လၢအတၢ်အိၣ်မူပူၤ, ဒီးနီၢ်ဒီမါဝၤခံဂၤကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ် ပလိၣ်ဘၣ်တၢ်မၤစၢၤလီၤ. ဒ်န့ၣ်အသိး ကစၢ်သးဘိယွၤပၢ်လၢမူခိၣ်, ပဝဲဟံၣ်ဖိဃီဖိလၢပအိၣ်တဒူၣ်ဃီ ပအိၣ်တပူၤဃီတဆၢဃီ ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ဒ်သိးဒီး ပအိၣ်ဒီးတၢ်ထီဘိန့ၣ် ပဃ့တ့ၢ်နသရၣ်လၢနၤလီၤ. ဒ်သိးတၢ်ကီတၢ်ခဲတၢ်ကိၢ်တၢ်ဂီၤ သုဟဲဘၣ်ပှၤန့ၣ်ဒီး ကစၢ်သးဘိယွၤ ခိးတီန့ၢ်ပှၤခဲလၢာ်တက့ၢ်. ကစၢ်သးဘိ ဃ့တၢ်လၢနၤဝံၤဒီး ပကလီၤမုၢ်လီၤဖးလၢပတၢ်မံယိာ်ပူၤလီၤ. ကစၢ်သးဘိ မၢလီၤဘၣ်ကလူးသိထံအသူၣ်ဒဲဝးထံပှဲၤလၢတၢ်ဆၢ တၢ်လၢ်ပူၤဖဲလီၤ. လၢ်ဂုာ်တၢ်ဒဲးတူၢ်ဒဲးဘးတၢ်သရူးမုၢ် ပမၤကမၣ်ဘၣ်နၤ ပမၤကမၣ်ပတုၤပသကိးပခိၣ်ပလံၤသ့ၣ်တဖၣ်လၢတၢ်စံးတၢ်ကတိၤခဲလၢာ် လၢပတၢ်ကမၣ်ဒီး တူၢ်လိာ်မုာ်တၢ်ဖံးတၢ်ပှၢ်လၢယ့ၣ်ၡူးခရံာ်တဂၤမံၤဖိတၢ်ပၢ်လၢမူခိၣ် အဘၣ်အူအီၣ်နီၤဒီး ပျဲလၢဝဲမ့ၢ်ဆီလီၤဝဲန့ၣ်ဒူၣ်အံၤ မိၢ်သးအူဝဲကိးဂၤဒဲးလီၤ. ကွၢ်န့ၣ် လၢလၢနပာ်န့ၣ် နလီၤအဲၣ်စဲး လၢနပာ် နဝဲဟးဆူၣ်လီၤလီၤ. So bossy. ခွဲးလၢကိၣ်ခ့, သုဒိၣ်ခွဲးလၢကိၣ်ခ့. I didn't do anything. What you call me for? ဖိမုၣ် ခုခွ့နၤက့ဆါလဲၣ်, နနဲၣ်ပၠးစါလံဆါလဲၣ်. 100 ညါန့ၣ်. Mary တနီၣ်အီၣ်ဘၣ် Mary ဂဲၤဒီးပှၢ်, ပှၢ် Romeo လဲၤနၤ Romeo, ပှၤတဟ့ၣ်လီၤ Romeo, ပှၤတဟ့ၣ် Romeo, Romeo အ Romeo, လၢယၤလၢသုကွၢ်စၢ် Romeo ပှၤတဟ့ၣ်ဘၣ်ဝဲကစၢ်ဘၣ်လံ, ပှၤတဟ့ၣ်နီတဂၤဒီး တၢ်လၢယၤဘီ, Romeo အီၣ်ကိၣ်ခ့တဝံၤ,